ဂီၤလၢအဂ့ၤ ဂီၤလၢအဂ့ၤ, ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တမ့ၢ်တၢ်ဂၤနီတမံၤဘၣ် ယလဲၤမိၢ်မုၢ်နံၤ အတဝံၤဒံးဘၣ်မး နာ်က့ဃီ ယဟဲက့ၤဟံးန့ၢ်ယ camera ယတလဲၤကၠီဘၣ်ယ phone ဘၣ်, ဒီးယ phone ဒီးအ battery လၢာ်, ယဆးလီၤဒီး အဝဲဒၣ် ကၠိသရၣ်ဟဲကိးယၤ, မၢယလဲၤ ပကတဲယလဲၤလဲၤကတိၤဟ့ၣ်ဂံၢ်ဘါတစဲးတမှဲး, ဒီးယလဲၤန့ၣ်, ခါခါအံၤ game အိၣ်ဒီဒူၣ် ပှၤလိာ်ကွဲ game ဒီးကအိၣ်ဒီးအဝဲတၢ် မိၢ်မုၢ်နံၤ 12 သီဘၣ်ဃးလၢ နီၢ်ပၤမုၣ်စရံးကံး အတၢ်အိၣ်ဖျဲၣ်ဆၢက့ၤဝဲဒၣ်အလီၢ်, ပှဲၤထီၣ်ဝဲဒၣ်, ပှဲၤထီၣ် ပတနီၤနီၤကမၤဝဲဒၣ်လၢအသီ 20 အိၣ် သီ 10 ဘျဲၣ်အိၣ်, ဘၣ်ဆၣ်တဲာ်တဲာ်ခီန့ၣ် 12 သီ အနီၢ်ကီၢ်န့ၣ်, ဘၣ်ဆၣ်သနာ်က့နီၤ ပလဲၤပတဲကလဲၣ်နီၤ ယ camera တပာ်ဘၣ်, ကလဲၤကွၢ်တၢ်အိၣ်သး တပျၢ်ကဒီး ယဟဲက့ၤဟံးန့ၢ် camera ယကဲ ကၠိသရၣ်န့ၣ် ခါအံၤန့ၣ် ကအိၣ်က့ၤဝဲဒၣ်လၢ တၢ်ကံၢ်စုတၢၤခီၣ်, မၤဝဲဒၣ်တဘျုးမတီၢ်ညါ, တၢ်ဟ့ၣ်တၢ်ယူးယီၣ်လၢမိၢ်, ဝံၤဘျီဒီးတၢ်ဒုးအီၣ်မိၢ်တၢ် game သ့ၣ်တဖၣ်, နီၤ တၢ်ဟ့ၣ်လီၤခိၣ်ဖး မိၢ်ကၠိကၠိနီၤ ဝဲဒၣ် ศูนย์พัฒนาเด็กเล็กบ้านต่อปลาดี ပကတဲမးနီၤ, ခဲကီၢ်ဒီးပကလဲၤကွၢ်ကွၢ် မ့ၢ်ပှၤမံၤပှၤပှၢ်ဟဲလံ သီဒီးဆ့ပျိ က အဝဲဒၣ်ကက့ၢ်စုတၢၤခီၣ် ကလဲၣ်ဒုးပတသ့ၣ်ညါဘၣ် ကလဲၤကွၢ်တကွၢ်, ကၠိသရၣ်တဂၤအံၤ မ့ၢ်ဝဲဒၣ်ယ လိၣ်ဘၣ်လၢယတံၤသကိးယပုၢ်မးတဂၤ, အဝဲဒၣ်သးဝံၣ်တၢ်မူကီၢ်တဒိဘၣ်တၢ်ဂီၤဘၣ် နာ်က့ဃီဒီး ယမၢပှၤဒိပာ်န့ၢ်ယၤလံ. Okay, let's go. ဟဲတုၤလၢကၠိကရၢၢ်ပူၤလံ မ့ၢ်ပှၤက့ၢ်စုလံဧါနီၤ, က့ၢ်စုဒီးတချုးန့ၢ်တဘၣ်လဲၤအူကလံၤလၢတၢ်ခွဲးတစဲးဖိ. က့ၢ်စုလံဧါ, ဟဲဒီး ဟဲတၢ်နီၢ်ကစဲးဖိနၤ. ပှၤမ့ၢ်ပှၤပှၢ်ခံဂၤနီၤ ဒီပုၢ်ဝဲၢ်သ့ၣ်နီၤ လၢတီၤပျၢ်ဒ့ဝဲအံၤ, တီၤပျၢ်ဒ့မ့ၢ်လၢမူကျိ, မိၢ်လိပၢ်ဘျိၣ်ဝါဖု, အိၣ်ဒီးမ့ၤတီၤနီၢ်ဒိကွၢ်ဒီးကိၣ်ဒီး ဆီကံၣ်ဒူၣ်ဃါ ပာ်န့ၢ်လိာ်သးကၠီ ပာ်နစုအီၣ်ခဲလၢာ်န့ၣ်, ယအဲၣ်ဘၣ်တၢ်ခါအံၤဒုး, ပာ်န့ၢ်လိာ်သးစဲးဖိက့ၤ ပှၤမ့ၢ်ပှၤပှၢ်န့ၣ် လၢအမၤတၢ်ထူတၢ်ဂ့ၢ်လၢပလုၢ်ပလၢ်န့ၣ်အိၣ်က့ၤ, ပကတဲမးလၢ အဟးကဲအိၣ်က့ၤခံဂၤအံၤလီၤ တၢ်ဃၢၤဒုးအိၣ်မး, လဲၤကဲက့ၤကဲဒီးအိၣ်က့ၤခံဂၤ, မ့ၢ်ကီၢ်နထူဖၣ်နတကျီတၢ်ဝံၤလံဧါ, ပှၤဟဲဒၣ်တချုးတဝၢ်ဒီး ဘျိၣ်ဖု မ့ၢ်တီၤ, ပှၤက့ၢ်ဒုၣ် ဟီလၢပတၢ်ပှ့ၤဝဲလီၤ, လၢပှၤဘုၣ်ဝဲ တမ့ၢ်လၢဆီတၢ်ဘၣ်နီၤ, ပှၤလၢဘၣ်သးဟဲက့ၢ်စုဒီးက့ၢ်စုသ့, အိၣ်ဒီးဆီကပီၤ, ပခူနက့ၢ်စုဝံၤလံနီၤ ခူနီၤ, ဝံၤလံ ခဲကီၢ်နဘၣ်ဒ့န့ၢ်တၢ်သးဝံၣ်ယုၢ်, ဘၣ်ဃးလၢ မိၢ်အဂ့ၢ် ယကွဲးန့ၢ်နၤထါ နကစၢ်သးဝံၣ် ယကဒိးန့ၢ်တၢ်ဂီၤမူနီၤ, ဝဲဒၣ် ခဲခဲန့ၣ်ဝဲဒၣ် တၢ်မ့ၢ်တၢ်နဘၣ်ကွံမၤကွံမး ပဘၣ်က့ၤသးဝံၣ်ဝံၣ်မး, ပသးဝံၣ်လီၤတပျၢ်နၢ်ခီခီဝံၤလီၤ, နကဘၣ်ကီၢ်, ဘၣ်ကီၢ်ဝဲ, မ့ၢ်တီၤထံၣ်ဒီး ဒီးကၢ်လီၤ ဖုဒဲ ဖုဒဲအီၣ်ဘၣ်ဒံးနဲ နအီၣ်ဆိလၢပမဲာ်ညါဘျီ နကၢ်လီၤခီလီၤဖုဒဲ, အီၣ်ဃီဖုဒဲနီၤ, တဲလၢပၢနၤတၢ်လီၤ. အဝဲဒၣ်မၤဝဲမိၢ်မုၢ်နံၤဒီးလါခူက့ၢ်စုဧါ, ကလဲၤသ့ၣ်ညါဘၣ်က့ၢ်စုနီၤ, အဝဲဒၣ် โครงการสืบสานวัฒนธรรม ประเพณีท้องถิ่น มัดมือ เดือน 9 ณ สพด บ้านต่อปลาเด နီၤ, အဝဲဒၣ် สพด န့ၣ် အဝဲဒၣ် မိၤစိၤစိမးနီၤ, 2569, 2026. တၢ်ဘၣ်က့ၤထံက့ၤအသၢ တၢ်အံၤ, ကံကျိၣ်ကံစ့စဲးဖိ ကျိၣ်စ့ကဟဲဒၣ်ဝဲစဲးနီၤ တံၤတဲနီၤ, နဖိအိၣ်လံအီၤတဲ, အဃိသတး ဖိသးဒံးဒီး ဖိအိၣ်ကဒီးလံ ကၠီဘီအဖိမုၣ်ဒါဂၤနီၤ, ကၠီဘီဖိမုၣ်ဒါ ဝဲဖံနံၤပၠးကွၢ်စဲးဖိ, မၤမူနီၢ် နထုးထီၣ်လုၢ်နကါလီၤ ကံကၠူန့ၣ်, နနံၤကွၢ်စဲး ပှဲၤန့ၣ်လီၤ, ပှဲၤန့ၣ်လီၤ, ကဘၣ်အိၣ်ဒံးနၤန့ၣ်, အိၣ်လၢၤဘၣ်. ကဲနီၤ, အဝဲဒၣ်ဘၣ်ဃးလုၢ်လၢ် ထူသနူ အဝဲဒၣ်ဘၣ်ဃးဝဲဒၣ်ဒီး ထံကီၢ်တၢ်ဘျၢလၢကဟုကယာ်ပှၤခဲလၢာ်လီၤ. ဒီပုၢ်ဝဲၢ်သ့ၣ်တမ့ၢ်တၢ်ကလီကလီဘၣ်. ပအိၣ်ဒီးပလုၢ်လၢ်ထူသနူ ပအိၣ်ဒီးပတၢ်စံၣ်စိၤတဲစိၤခဲလၢာ်ခဲဆ့ မုၢ်ကီၢ်လၢက့ၤမ့ၢ်န့ၣ် ယဒိတၢ်ဂီၤတချုးဘၣ် ယတဟဲကၠီဘၣ်အသိဘၣ်နီၤ. လိာ်ကွဲက့ၤ အဝဲဒၣ်တဟါညါ အဝဲဒၣ်ခူထီၣ်ဝဲ ကဒ့န့ၢ်ယတနၤ လီၤအဲၣ်လီၤကွံဒိၣ်မး ပလံၤဒူၣ် ကိးဂၤဒဲးလီၤ. မ့ၢ်တၢ်ဂ့ၤ လၢယပုၢ်မုၣ်နီၢ်သူ, နီၢ်သူ, မုၢ်နီၢ်လီၤဝဲ, တကၠိဖိမးနီၤ. ဒီးကဒ့ဝဲလိာ်ကွဲဝဲတၢ်ထံၣ်ဒီး ဝဲဒၣ် ယလံၤဒူၣ် အဝဲဒၣ်ဘၣ်သးဒ့ဝဲယဲ, လိၣ်ဘၣ်ဒ့ထီၣ်ဝဲ. မိၢ်လၢအ အိၣ်ထီၣ်ဖိထီၣ်ဆံခွဲး, မိၢ်လၢအအိၣ်ထီၣ်ဆံခွဲး, မိၢ်, ပှၤဒ့တဘၣ်လၢၤဒီး အပျံၤဃီဘိမညီနီၤ ဒီပုၢ်ဝဲၢ်သ့ၣ်, မိၢ်လၢအ အိၣ်ထီၣ်ဆံခွဲး, မိၢ်လုၢ်ဆှၢလီၤဒါအါ ဒ့တဘၣ်ဘၣ် တၢ်ဃါပှၤဝံဝဲတဘျီဒီး အဝဲတနၢ်လၢပျၢၤဘၣ် တနၢ်လၢအဝဲဒၣ် ဟဲထီၣ်သီမး, ယကမၢကျိသရၣ်ဒ့န့ၢ်ယၤ ယကမၢအသးဝံၣ်တၢ်, ယကကွဲးန့ၢ်အီၤဖးလၢပျၢၤမး, ဝံသးစူၤအီၣ်ဒီးတဒူၣ်နီၤ. ဘၣ်ဘၣ် အဝဲဒၣ် အဝဲပဝ့ၢ်ဝဲဒၣ်လၢတနၢ်အပျံၤဃီဘိနီၤ, မ့ၢ်ပျံၤဃီဘိယဒ့ဘၣ်, ဒီပုၢ်ဝဲၢ်, ဒ့ဝဲဒၣ် တၢ်တနံၤညါ မိၢ်မုၢ်နံၤမ့ၢ်ဧါ, နဒ့ပျးဖုဖုဒၣ် တၢ်တခါအံၤ တဲလိၤလိၤလီၤ တမၤလိဘၣ်ဘၣ် ဒ့တဘၣ်ဘၣ်. OK တမၤတီဒီး ဒီပုၢ်ဝဲၢ်သ့ၣ်. က့ၤဘၣ်, မၤဆိန့ၣ်, အဝဲဒၣ် ယဝဲနီၤလၢဂၤ ယကလဲၤကံၢ်ဆိလၢမုၢ်ဂၤလၢန့ၣ်, အဝဲမ့ၢ်ဆီညၣ် ဆီကံၢ်ဒူၣ်လၢယကတြဲၤပၢပၢလီၤ. ထူဖးတယဲၢ်ဒီး ဘျီၣ်ဖုကနၣ်ဝဲ တၢ်ထူဖးတယဲၢ်, တၢ်ပညိၣ်လၢဆီကံၢ်ဒုးလီၤ. ဖဲတဲဧါ, တဲနီၤ, ကဲဘၣ်ကယၤလံ, ဘျီၣ်ဖုဘၣ်ကယၤလံ, မ့ၢ်တီၢ်ပ့ၤ, ဘၣ်နီတမံၤဘၣ်, အဝဲ ပှၤသးပှၢ် ဟံၣ်လဲၤပူၤ ပတၢ်လၢ ဟးထီၣ်ဟးလီၤ သ့ခံဂၤလီၤ ကထူဖးန့ၢ်ပှၤ, အမၤမူနီၤ, အမၤကန့ၣ်တဂ့ၤဒီး ပမၤကဒုပှၤဒီး, မုၢ်ဒဲဒီးနၤတံၢ်ဒီး ပထူဖးခဲလၢာ်ဒီး လၢဖီတခိးတဂၤ, ခရံာ်ပှၤကလၤဧၢ, မ့ၢ်ကွၢ်မၤဝံၤလၢမၤစၢၤနၤ, မ့ၢ်တဲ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  မ့ၢ်သိၣ်ဖံမ့ၢ်ထီဘိဒီး ကိၢ်ဖိနီၢ်မ့ၢ်ဝါထံထံ ဖိလၢဘီၣ်ဆီလၢဖိ အိၣ်မ့ၢ်အိၣ်ဖျီတ့ၢ် တ့ၢ်လၢထံခိၣ်တ့ၢ်လၢထံကျါတဂ့ၤ, အမၤမူနီၤ, မၤလီၤနံၤလၢန့ၣ် ပှၤကနုာ်ဘၣ်ပှၤ, ဖိမုၣ်ဒီးဖိခွါ, ပအိၣ်ဒၣ်ဒီဒူၣ်ဒီထၢလီၤနီၤ, အဝဲဒၣ်နာ်က့ ယမၢဖါတံၢ်ဘျီၣ်ဖုကံၢ်န့ၢ်စုဒီး ယဖါတံၢ်လၢန့ၣ်ဂၤ, တၢ်ဘျုးဒိၣ်မးလီၤ. ကဲတံၢ်, ကံၢ်န့ၢ်ယၤတဘိ, နတၢ်အိၣ်ဘိဒံးဧါ, နကံၢ်ပှဲၤဘိလီၤန့ၣ်, မ့ၢ်ပှၤအိၣ်မးန့ၣ်, မ့ၢ်ယၤန့ၣ်နနံၤဝဲဒံး, တဲတၢ်ယၤန့ၣ်ဂ့ၤ ပှၤသးထီၣ်ဝဲ, အသ့ဝဲသ့ဝဲလိၣ်ဘၣ်လဲၣ်တံၢ်, မ့ၢ်တိၢ်ပ့ၢ်ကိၢ်နီၤ, အဘၣ်လံ, ဘၣ်လံ, လိၣ်ဘၣ်, ဆီကံၢ်ဒုန့ၣ် ပကအီၣ်က့ၤကီၢ် အိၣ်လၢတၢ်ဆူၣ်သိးဒီး အိၣ်လၢတၢ်ဆါသိးဒီး အိၣ်လၢတၢ်ဆူၣ်တ့ၢ်သိး အိၣ်လၢတၢ်ညၣ်ဂၢၢ်သိးတဂ့ၤ, ဆါန့ၣ်ညါအံၤ ဘၣ်လၢမုၢ်ဂ့ၤ ဘၣ်လၢလါတွဲ ဘၣ်အီၣ်လၢပအီၣ်ဟံၣ်သး ဘၣ်လၢပအီၣ်လၢခိ, ဟဲက့ၤအိၣ်ဖှိၣ် ဟဲက့ၤအိၣ်ဒီး ဟဲက့ၤအိၣ်ဒီးဖိ ဟဲက့ၤအိၣ်ဒီးလံ ဟဲက့ၤအိၣ်ဒီးမါ ဟဲက့ၤအိၣ်ဒီးဖါတံၢ် ဟဲက့ၤအိၣ်ဒီးဖံ ဟဲက့ၤအိၣ်ဒီးဖု, ဟဲက့ၤလၢဘ့ၣ်မုၢ် ဟဲက့ၤလၢသးဖှံ ဟဲက့ၤလၢတၢ်အိၣ်ဆူၣ် ဟဲက့ၤလၢတၢ်အိၣ်ချ့ ဟဲက့ၤဒီးနသူ ဟဲက့ၤဒီးနသ့ၣ် ဟဲက့ၤဒီးနကၠိ ဟဲက့ၤဒီးကမီၤ ဟဲက့ၤဒီးချ့ ဟဲက့ၤဒီးပှဲၤ ဟဲက့ၤဒီးပနံၣ် ဟဲက့ၤဒီးတၢ်ကၤ, ဟဲက့ၤဒီးတၢ်လဲၤထီၣ် ဟဲက့ၤဒီးတၢ်လဲၤထီၣ်, ဟဲက့ၤအီၣ်မ့ၤတိၢ်ပ့ၢ် ဟဲက့ၤအီၣ်မ့ၤချီဘိ ဟဲက့ၤမၤ တၢ်ဆူၣ်တီ ကၠိကၠိ ဟဲက့ၤမၤမ့ၤပှ့ၤ ဟဲက့ၤမၤကၠိဒိၣ် ဟဲက့ၤမၤမီၤရၤ, တၢ်ဆိၣ်ဂ့ၤဆိၣ်ဝါလဲၣ်လဲၣ်လီၤ ပမံၤပပှၢ် တၢ်ဘျုးတၢ်ဘျုးဒ်နီၤ, ကိးဂၤဒဲး တၢ်ဘျုးဖးဒိၣ်. အဝဲဒၣ်ပကံၢ်စုဝံၤ ပအီၣ်ဆီကံၢ်ဒုန့ၣ်မ့ၢ်ဧါ. လၢယလံၤဖိဒု ဘၣ်သးအီၣ်ဆီကံၢ်ဒုလဲၤကိးလၢ ပှၤတဟ့ၣ်အခွဲးဒံးဘၣ် မၤတဘၣ်ဘၣ်. OK, OK, ကမၤဆီကံၢ်ဒုတကျီၢ်. ဝဲဒုးလၢပှဲၤလံ, အဝဲဒၣ်ကၠီသ့ၣ်ခံမၤ, နကံကံယီၢ်ကွၢ်ကွၢ်, နလုၢ်, နတကံဘၣ်မနုၤ, ဘၣ်လဲၣ်, အပှၤခွံလၢ်, တဲတက့ၢ် နၢ်ဘူၣ်ဘၣ်ယဲ, အဝဲဒၣ်အံၤဒိၣ်ဘျီၣ်မိၢ်ဒီး ဒီး YouTube ဒီးအိၣ်ဝဲ, မ့မ့ၢ်ကၠီဒံနိ, ယမံၤလၢကၠီဒံနိမး, ဒီးဘါကီၢ်မး, ဘါကီၢ်လံဧါ, ဘါကီၢ်ဖီဒ့ထီၣ်လံယၤ, ဖးယံာ်လံမး, ဖးယံာ်လံယၤ, ဖုသ့ၣ်တၢ်မီၢ်လံလီၤ, အိၣ်သၢကလးဘျဲၣ်လီၤ, သၢကလးဘျဲၣ်, ယိၤန့ၣ်ကဲလဲၣ်, တၢ်မုၢ်နပျၢ်, တၢ်မုၢ်ပှၢ်, ပာ်ကးက့လံဒီး, အတတုၤနတၢ်ဘၣ်, ဘၣ်ဆၣ်သနာ်က့ဒီးတၢ် YouTube လီၤဒီး, ယလိာ်ကွဲ Facebook တမုာ်, နမၤအါလၢ YouTube န့ၣ်, ယမၤ YouTube လဲၤလဲၤလီၤ, အဝဲဒၣ်ဘၣ်ဃးလၢပကကိးယါလဲၣ်, အဝဲယုၢ်မံၤယါလဲၣ် နတၢ်န့ၣ်, ယၤခါယါ, လၢအမံၤအဆီန့ၣ်, မီၢ်ဒ့နီၢ်, ယလဲၤကွၢ်နတၢ်ပူၤဘျီဘျီ ကွၢ်တချုးကိးထံၣ်ဒီးယဘၣ်နီၤ ထံၣ်ဒီးနီၤ, ယလဲၤကွၢ်နတၢ်ပူၤဘျီ အဝဲဒၣ်ခီနီမကီ, ယဲဒၣ်ယဟဲက့ၤစုဘျီ ယန့ၢ်အီၣ်ပှၤဆီဒံးဆဲခံပၤဘျီ ယမးလံ, ဒီးအအိၣ်တၢ်ဖီလာ်အံၤဒီး, တၢ်တခါအံၤလီၤ. OK နီၤ ပစံးဘျုးဒီပုၢ်ဝဲၢ်ကိးဂၤဒဲး အဝဲမိၢ်ပၢ်ဖံဖုအထူသနူအလုၢ်အလၢ်ဒီး ပတပာ်လီၤမၢ်ဘၣ်မး, ဘၣ်မတၤဒ်လဲၣ်, กฎหมายชาติพันธุ์ ဟ့ၣ်ဝဲဒၣ်, ထံကီၢ်တၢ်ဘျၢဟ့ၣ်ဝဲဒၣ်အရ့ဒိၣ်ဒိၣ်မး, တနံၤညါဟီပခရူ, ပသရၣ်, ကၠိသရၣ်သၢဂၤ, အဝဲမၤန့ၢ်ပှၤတၢ်ရဲၣ်တၢ်ကျဲၤဒီး မူမူနီၢ်နီၢ် နာ်က့ခီဒီး ယတဒိဘၣ်တၢ်ဂီၤမူဘၣ် တဒိဘၣ်တၢ်ဂီၤမူခဲလၢာ်ဘၣ် နာ်က့ခီဒီး, ခူကပျၢ်လီၤဝဲတနီၤ, ဒီပုၢ်ဝဲၢ်ကထံၣ်ဘၣ်လၢတီၤပျၢ်ဒ့ OK, OK. OK, OK. ဝံၤလံနီၤ. ပကွၢ်က့ၤပုၢ်ဝဲၢ်အိၣ်က့ၤပအီၣ်မ့ၤအီထံလီၤ. ပှၤကံၢ်ကံၢ်ပၢၤထီၣ်ဝံၤလံ ပှၤစံးဘျုးစံးဖှိၣ်ပှၤဘါလီၤပှၤမိၢ်ဝံၤခဲလၢာ်လံ. နကသ့ၣ်ညါယဖိဒိၣ်မုၣ်ဂၤနီၤ, အဝဲဒၣ် creator မံၤဒိၣ်ယလီၤ. ခါဆူညါဒီး မ့ၢ်မၤ YouTube ဒီးကွၢ်ဆၢစၢၤတၢ်က့ဒီပုၢ်ဝဲၢ်နီၤ. အဝဲကလဲၤဝဲဒၣ်လၢအကျိၤအကျဲလၢတၢ်ဃုအီၣ်ဃးအီၣ် ပတဲတဘၣ်ဘၣ်. ကလုာ်ကလုာ်နီၤ လၢ วัฒนธรรม ประเพณี နီၤ လုၢ်လၢ်ပတဲပဝး ကမၤဒၣ်ဝဲ, ကွၢ်နီၤ အမံၤဒိၣ်ထီၣ်မ့ၢ်ပှၤဒံး, ဒိၣ်ထီၣ်မ့ၢ်ယၤဒံး. အဃိသတးန့ၣ် အဝဲကမၤအိးထီၣ်က့ၤ ช่อง YouTube ဘၣ်မတၤဒ်လဲၣ် အ ช่อง အ live တခါန့ၣ် အဟးဂီၤမ့ၢ်ဒဲးနီၤ, ဟးဂီၤလံခီ ကွၢ်လၢအမၤဝဲဒၣ်န့ၣ် ယကတဲဘၣ်ဒီပုၢ်ဝဲၢ်နီၤ, ဝဲဒၣ်ပဒီပုၢ်ဒီဝဲၢ် ကညီဖိဒ်သိးသိး ပကဘၣ်ဟ့ၣ်ဂံၢ်ဘါလိာ်သး အဝဲဒၣ် ဖုယဲၢ်အီၣ် ခီနီပှဲၤခွါလၢတခွါလီၤ, သဝီသးပှၢ်အီၣ်တခွါနီၤ, လၢဂၤလၢအဒိၣ်ထီၣ်ခါန့ၣ် တဲဘၣ်ယၤတဂ့ၤ, မံၤဟူသၣ်တုၤပှၤ အဒိၣ်တၢ်ဂ့ၤတပှၢ်လီၤ. မဟါယတဲ အဖိမုၣ်ယတဲဒ်လဲၣ်, ယတဲနလူၤနယီၢ်ထီၣ်မူခီၣ်လီၤမး နတုၤဘၣ်ကျိာ်အံၤ တၢ်ယကိးလိာ်ကွဲလၢနီၢ်ကျိာ်မး. OK, OK. အကလဲၤဝဲသးကအံၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ မ့ၢ်ဝဲဒၣ်လုၢ်လၢ်ထူသနူတၢ်ဆဲးတၢ်လၤ, မဟါပထံၣ်လၢ แม่ฮ่องสอน မၤဝဲပထံၣ်လၢ မဲၢ်စလံဒီး အဝဲဒၣ်စးလီဝံခံပၤန့ၣ်နီၤ, ကိၣ်လီၤကျိအဖိအလံၤခံပၤမၤဝဲ, ဒီးအဝဲဒၣ်မ့ၢ်တၢ်ထူသနူတခါလၢ အဝဲပဒိၣ်တဟ့ၣ်ပမၤလီၤမၢ်ဘၣ်. ပဘၣ်သိၣ်က့ၤပဖိပလံၤ ကဝီၤကဲထီၣ်သးအဂ့ၢ်အကျိၤဒ်လဲၣ်, ပဘၣ်တဲဘၣ်က့ၤပဖိလံၤခဲလၢာ်, ပှဲၤဒီးတၢ်ယူးယီၣ်ပာ်ကဲ,